တၢ်ဘျုးဒိၣ်မးန့ၣ်လီၤ. မ့ၢ်ယွၤအဘျုးအဖှိၣ်, မ့ၢ်အသးတတူာ်ဘၣ်တသးဒီး ပတတူာ်ဘၣ်ဆူတၢ်ဟးဂူာ်ဟးဂီၤဘၣ်န့ၣ်လီၤ. တဂီၤညါအံၤ ယစံးဘျုးဘၣ်စ့ၢ်ကီး ခိၣ်နၢ်သ့ၣ်တဖၣ်ဟ့ၣ်ယၤလၢတၢ်ဆၢကတီၢ်လၢတဂီၤညါအံၤ လၢကစံးပတြၢၤဘၣ် ကစၢ်ယွၤအကလုၢ်ကထါ, ဒီးတကးဒံးဘၣ်စံးဘျုးဘၣ်စ့ၢ်ကီးဒ် ကစၢ်ယွၤလၢပာ်မူဒံးယၤ, ဒီးယဂဲၤဆၢထၢၣ်ဘၣ်ဒ်လၢမိၢ်ပၢ်ခိၣ်နၢ်သရၣ်သမါသ့ၣ်တဖၣ်အမဲာ်ညါလၢမုၢ်တဂီၤညါအံၤစ့ၢ်ကီးန့ၣ်လီၤ. မုၢ်တဂီၤညါအံၤန့ၣ် ဒ်ကစၢ်ယွၤကလုၢ်ကထါကဟဲဝဲအသိးန့ၣ် ယဃုထၢထီၣ်ဝဲဒၣ် လံာ်စီဆှံလၢအမ့ၢ်ဝဲဒၣ် 2 မိၤၡ့အဆၢဒိၣ် 14 အဆၢဖိ 13, 14, 2 မိၤၡ့အဆၢဒိၣ် 14 အဆၢဖိ 13, 14, အိၣ်ဂၢၢ်ဆိးကျၢၤ ဒီးထံၣ်ဘၣ်ယွၤအတၢ်အုၣ်က့ၤခီၣ်က့ၤ လၢအကမၤန့ၢ်သုလၢမုၢ်မဆါတနံၤအံၤတက့ၢ်. အဂ့ၢ်ဒ်အံၤ, ပှၤအဲၤကူပတူးဖိတဖၣ်လၢသုထံၣ်ဘၣ်လၢမုၢ်မဆါတနံၤအံၤ စိရိၤသုတထံၣ်ကဒီးလၢၤဘၣ်အီၤဘၣ်. ယွၤကဒုးတၢ်လၢသုဂီၢ်, ဒီးသုကဘၣ်အိၣ်ဘှီးကလာ်လီၤ. ဘၣ်ဃးဒီးတၢ်ဂ့ၢ်လၢလံာ်စီဆှံတတီၤအံၤန့ၣ်, မုၢ်တဂီၤညါအံၤ ပာ်လီၤဝဲဒၣ်တၢ်ဂ့ၢ်လၢအမ့ၢ်ဝဲဒၣ် လဲၤတၢ်ဒီးယွၤလၢတၢ်နာ်ဂၢၢ်ကျၢၤအပူၤ, လဲၤတၢ်ဒီးယွၤလၢတၢ်နာ်ဂၢၢ်ကျၢၤအပူၤ. ဘၣ်မနုၤအဃိသတးလၢပာ်လီၤတၢ်ဂ့ၢ်မိၢ်ပှၢ်တထံၣ်အံၤလဲၣ်န့ၣ်, မုၢ်မဆါတနံၤအံၤ တၢ်လၢအမၤအသးဒီးပှၤသ့ၣ်တဖၣ် အိၣ်ထဲတၢ်ကိၢ်တၢ်ဂီၤတၢ်ကီတၢ်ခဲ, ဒီးတၢ်ကမၤလီၤဃံၤပှၤသ့ၣ်တဖၣ်, ဒီးတၢ်လၢကမၤဟးဂီၤပတၢ်စူၢ်တၢ်နာ်, ပတၢ်နာ်ကစၢ်သ့ၣ်တဖၣ်, တၢ်ကမၤစှၤလီၤက့ၤပတၢ်စူၢ်တၢ်နာ်သ့ၣ်တဖၣ်လၢမုၢ်မဆါတနံၤအံၤ ဟဲထီၣ်အိၣ်ဝဲဒၣ်အါမးအဃိသတးန့ၣ်, ယပာ်လီၤဝဲဒၣ်တၢ်ဂ့ၢ်မိၢ်ပှၢ်လၢအမ့ၢ်ဝဲဒၣ် လဲၤတၢ်ဒီးယွၤလၢတၢ်နာ်ဂၢၢ်ကျၢၤအပူၤန့ၣ်လီၤ. ပကထံၣ်ဘၣ်ဖဲလံာ်စီဆှံလၢ ပာ်ဖျါဝဲဒၣ်လၢပှၤအံၣ်စရ့လးဖိသ့ၣ်တဖၣ် ဖဲလၢအဝဲသ့ၣ်တဖၣ်လဲၤတၢ်ဝဲဒၣ် လၢပကထံၣ်ဘၣ်လၢအဝဲသ့ၣ်ကလဲၤ ဖဲစီၤမိၤၡ့ဆှၢအီၤဆၢကတီၢ်န့ၣ် တုၤလၢအဝဲသ့ၣ်တဖၣ်လဲၤတုၤဝဲဒၣ်လၢပီၣ်လဲၣ်အဂီၢ်အဆၢကတီၢ်န့ၣ် ကလဲၤဝဲဒၣ်လၢမဲာ်ညါအဂီၢ်, ဒီးအိၣ်ဒီးပီၣ်လဲၣ် ဒီးကက့ၤဆူအလီၢ်ခံစ့ၢ်ကီး အိၣ်ဒီးဖၤရိၤသုးမုၢ်, ဖဲန့ၣ်အဝဲသ့ၣ်တဖၣ်ထံၣ်ဘၣ်ဒီးတၢ်ကီတၢ်ခဲ တၢ်ဘၣ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ်လီၤ. ဒီးအဝဲသ့ၣ်တဲဝဲဒၣ်လၢပမ့ၢ်လဲၤလၢမဲာ်ညါဒီး ပကလီၤသံး ပကလီၤအူသံကွံာ်ဝဲဒၣ်လၢပီၣ်လဲၣ်အပူၤ ဒီးပကသံဝဲဒၣ်, ဒီးပမ့ၢ်က့ၤဆူလီၢ်ခံန့ၣ်ဒီး ပကထံၣ်ဘၣ်ဒီးဖၤရိၤအသုးမုၢ်သ့ၣ်တဖၣ်ဒီး တၢ်ကမၤသံပှၤဖဲန့ၣ် အဝဲသ့ၣ်တဖၣ်အိၣ်ဒီးတၢ်ကိၢ်တၢ်ဂီၤတၢ်ကီတၢ်ခဲ ဒီးတၢ်ဘၣ်ကွၢ်ဆၢၣ်မဲာ်သ့ၣ်တဖၣ်တကးဒံးဘၣ် အိၣ်ဒီးတၢ်ကဒူးကဒံးတၢ် ဒီးတၢ်ပာ်ဒ့ၣ်ပာ်ကမၣ်လၢစီၤမိၤၡ့အလိၤစ့ၢ်ကီးန့ၣ်လီၤ. ဘၣ်ဆၣ်စီၤမိၤၡ့န့ၣ် ဆၢထၢၣ်လၢပှၤဂ့ၢ်ကမူၣ်သ့ၣ်တဖၣ်အမဲာ်ညါ ဆၢထၢၣ်ဝဲဒၣ် ဂၢၢ်ဂၢၢ်ကျၢၤကျၢၤဒီးဒူဒူ ဒီးဟ့ၣ်ဆူၣ်ထီၣ်ဝဲဒၣ် အဝဲသ့ၣ်အဂံၢ်အဘါ ဒီးမ့ၢ်ဝဲဒၣ်ခိၣ်နၢ်တဂၤလၢအဆှၢဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်စ့ၢ်ကီးန့ၣ်လီၤ. အဃိသတး ဒ် 2 မိၤၡ့အဆၢဒိၣ် 14 အဆၢဖိ 13, 14 မ့ၢ်ကစံးဘၣ်ပှၤန့ၣ်လီၤ. ဒီးစီၤမိၤၡ့စံးဝဲဒၣ်ပှၤဂီၢ်မုၢ်သ့ၣ်တဖၣ်လၢ ပျံၤတၢ်တဂ့ၤ, အိၣ်ဂၢၢ်ဆိးကျၢၤဒီးထံၣ်ဘၣ်ယွၤအတၢ်အုၣ်က့ၤခီၣ်က့ၤ လၢအကမၤန့ၢ်သုလၢမုၢ်မဆါတနံၤအံၤတက့ၢ်. အဂ့ၢ်ဒ်အံၤ, ပှၤအဲၤကူပတူးဖိသ့ၣ်တဖၣ်န့ၣ် ထံၣ်တဖၣ်လၢ ပထံၣ်ဘၣ်လၢမုၢ်မဆါတနံၤအံၤန့ၣ် အဝဲသ့ၣ်တဖၣ်န့ၣ် ထံၣ်ဘၣ်ဝဲဒၣ်တၢ်ကီတၢ်ခဲ ဒီးပာ်ဒ့ၣ်ပာ်ကမၣ်ဝဲဒၣ် စီၤမိၤၡ့တကးဒံးဘၣ် ပာ်ဒ့ၣ်ပာ်ကမၣ်ဝဲဒၣ်ယွၤ လၢအဝဲသ့ၣ်တဖၣ်အိၣ်လၢတၢ်ကီတၢ်ခဲတကတီၢ်ညါအပူၤစ့ၢ်ကီးန့ၣ်လီၤ. အဝဲသ့ၣ်တဖၣ်တအိၣ်ဒီးတၢ်နာ်အဂၢၢ်ကျၢၤလၢစီၤမိၤၡ့အဖီခိၣ်ဘၣ်. မ့မ့ၢ်တခီ ပာ်ဒ့ၣ်ပာ်ကမၣ်အသိးန့ၣ် ဒ်န့ၣ်အသိးပဝဲ ယွၤပှၤဂီၢ်မုၢ်သ့ၣ်တဖၣ်စ့ၢ်ကီးန့ၣ် ပကနာ်ယွၤ လၢလၢပှဲၤပှဲၤလၢပတၢ်လဲၤဆူမဲာ်ညါ လၢမုၢ်နံၤမုၢ်သီလၢပကလဲၤခီဂာ်အီၤသ့ၣ်တဖၣ်အပူၤ တၢ်ကမၤအသးဒီးပှၤဒ်လဲၣ် ပတထံၣ်သ့ၣ်ညါဆိပာ်ဘၣ်. ပကမ့ၢ်ပှၤသ့ၣ်တဖၣ်လၢ အိၣ်ဒီးတၢ်နာ်အဂၢၢ်ကျၢၤလၢလဲၤတၢ်ဒီးကစၢ်ယွၤအပူၤစ့ၢ်ကီးန့ၣ်လီၤ. ဒ်သိးလၢပကလဲၤတၢ်လၢတၢ်နာ်ယွၤအပူၤအဂီၢ်န့ၣ် ပကမၤလိသကိးဝဲတၢ်နီၤဖးသၢဘီန့ၣ်လီၤ. တၢတဘီလၢအစံးဘၣ်ပှၤ ပျံၤတၢ်တဂ့ၤ, အိၣ်ဂၢၢ်ဆိးကျၢၤလၢတၢ်နာ်ယွၤအပူၤ, ပျံၤတၢ်တဂ့ၤ, အိၣ်ဂၢၢ်ဆိးကျၢၤလၢတၢ်နာ်ယွၤအပူၤ. ထါစံးထီၣ်ပတြၢၤ 27 အဆၢဖိ 1 စံးဘၣ်ပှၤ, ယွၤမ့ၢ်ယတၢ်ကပီၤဒီးတၢ်အုၣ်က့ၤခီၣ်က့ၤယၤလီၤ. ယကပျံၤမတၤတဂၤလဲၣ်. ယွၤမ့ၢ်ယသးသမူအဂံၢ်အဘါလီၤ. ယကပျံၤမတၤတဂၤလဲၣ်. စီၤဒၤဝံးအနီၢ်ကစၢ်ဒၣ်ဝဲမ့ၢ်ပှၤတဂၤလၢပာ်ဒိၣ်ယွၤ ဒီးလဲၤတၢ်ဒီးယွၤလၢအတၢ်အိၣ်မူထီဘိတဘိယူၢ်ဃီအပူၤန့ၣ်လီၤ. အတၢ်အိၣ်မူအတၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤ တဘျီဘျီလၢတၢ်သံအကဒုကစၢၢ်ကစူးပူၤဒၣ်လဲာ်န့ၣ်လီၤ. ဒီးဘၣ်ဆၣ် အဝဲပသ့ၣ်ညါဘၣ်လၢအဝဲအတၢ်အိၣ်မူပူၤတၢ်ဘၣ်ကွၢ်ဆၢၣ်မဲာ်မ့ၢ်အိၣ်တဘျီတဘျီဘၣ်ဆၣ်သနာ်က့န့ၣ် ပသ့ၣ်ညါဘၣ်လၢယွၤမၤပူၤဖျဲးအီၤ ဒီးယွၤဆိၣ်ဂ့ၤအီၤထီဘိလၢအတၢ်အိၣ်မူအပူၤန့ၣ်လီၤ. လၢအသးသမူအတၢ်လဲၤပူၤန့ၣ် လဲၤတၢ်ဒူဒူလၢယွၤအဂံၢ်အဘါ ဒီးနာ်ယွၤလၢလၢပှဲၤပှဲၤအဃိန့ၣ် အဝဲဒိးန့ၢ်ဘၣ်ဝဲဒၣ်တၢ်မၤနၢၤထီဘိလၢတၢ်အိၣ်မူပူၤစ့ၢ်ကီးန့ၣ်လီၤ. ဒီးပကထံၣ်ဘၣ်လၢပထံပကီၢ်တဘ့ၣ်အံၤစ့ၢ်ကီးန့ၣ် အိၣ်ဒီးတၢ်လီၤပျံၤလီၤဖုး တၢ်ဘၣ်ယိၣ်ဘၣ်ဘှီ အိၣ်ဒီးတၢ်ကိၢ်တၢ်ဂီၤသ့ၣ်တဖၣ်အကလုာ်ကလုာ် မ့ၢ်လၢမုၢ်မဆါတနံၤတၢ်မၤအသးသ့ၣ်တဖၣ် တကးဒံးဘၣ်အိၣ်ဒီးတၢ်ပှ့ၤကလံၤထီၣ်သ့ၣ်တဖၣ် အိၣ်ဒီးတၢ် ခံးသ့ၣ်တဖၣ်လၢအကစၢ်သ့ၣ်တဖၣ်လၢဒိၣ်စိဝဲဒၣ် လၢကမၤဟးဂီၤကွံာ် ပတၢ်အိၣ်မူသ့ၣ်တဖၣ်စ့ၢ်ကီးအိၣ်ထီၣ်ဝဲဒၣ်အါမးန့ၣ်လီၤ. အဃိသတးန့ၣ် ပသ့ၣ်ညါဘၣ်လၢတနံၤအံၤ တၢ်ကမၤအသးဒီးပှၤဒ်လဲၣ်, ဒီးခဲမုၢ်ဆ့ၣ်ကဆူမဲာ်ညါစ့ၢ်ကီး မုၢ်နံၤသ့ၣ်တဖၣ်စ့ၢ်ကီး တၢ်ကမၤအသးဒီးပှၤဒ်လဲၣ်န့ၣ် ပတသ့ၣ်ညါ တၢ်ဆၢကတီၢ်သ့ၣ်တဖၣ်လၢတၢ်ကဟဲဒီးမၤအသးဒီးပှၤသ့ၣ်တဖၣ်ဘၣ်. ဒ်ပှၤဟီၣ်ခိၣ်ဖိအတၢ်ထံၣ်အသိးန့ၣ် ပဆၢမုၢ်လၢ်လၢပထံပကီၢ်တဘ့ၣ်အံၤ ပသးလီဘၣ်က့ၤအီၤတၢ်မုာ်တၢ်ခုၣ် တၢ်သဘျ့သ့ၣ်တဖၣ်စ့ၢ်ကီးန့ၣ်လီၤ. ဒီးတဘျီတခီၣ် ပဃ့ၢ်တၢ်ဆူပှၤကညီသ့ၣ်တဖၣ်အအိၣ် ဒ်သိးလၢကဟဲမၤစၢၤပှၤလၢပထံပကီၢ်တဘ့ၣ်အံၤ ကမုာ်ကခုၣ်ထီၣ်က့ၤအဂီၢ် ပအိၣ်ဒီးပမုၢ်လၢ်တၢ်လၢပှၤကညီသ့ၣ်တဖၣ်အအိၣ်န့ၣ်လီၤ. ဒီးပတၢ်မုၢ်လၢ်သ့ၣ်တဖၣ်န့ၣ် တလၢတပှဲၤဘၣ်, ဒီးပဃ့တၢ်လၢကစၢ်အအိၣ် ဒ်သိးလၢပထံပကီၢ်အံၤ ကလၢတပှဲၤအဂီၢ်စ့ၢ်ကီးန့ၣ်လီၤ. အနီၢ်ခီန့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢမုၢ်လၢ်တၢ်, တဘၣ်မုၢ်လၢ်တၢ်လၢပှၤကညီအအိၣ်ဘၣ်, ပကဘၣ်မုၢ်လၢ်တၢ်လၢယွၤအအိၣ်စ့ၢ်ကီးန့ၣ်လီၤ. ဒ်သိးမ့ၢ်က ပထံၣ်ဘၣ်လၢဖၤရိၤ စီၤမိၤၡ့ဆှၢဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်န့ၣ်လီၤ. အဝဲသ့ၣ်တဖၣ်ထံၣ်ဝဲဒၣ် ဖၤရိၤအသုးမုၢ်ဟဲလူၤဝဲလၢလီၢ်ခံ, ဒီးအမဲာ်ညါအိၣ်ဒီးပီၣ်လဲၣ်အသိးန့ၣ် အိၣ်ဒီးတၢ်မုၢ်လၢ် လၢအဝဲသ့ၣ်တဖၣ်လၢာ်ဝဲဒၣ်အဆၢကတီၢ်, ဒီးအိၣ်ဒီးတၢ်ကိၢ်တၢ်ဂီၤအဆၢကတီၢ်န့ၣ် စီၤမိၤၡ့ဟ့ၣ်ဆူၣ်ထီၣ်ဝဲဒၣ်အဂံၢ်အဘါအသိးန့ၣ် ကစၢ်ယွၤစ့ၢ်ကီးလၢတနံၤအံၤ ပတၢ်လဲၤခီဖျိအပူၤစ့ၢ်ကီး အဝဲဟ့ၣ်ဆူၣ်ထီၣ်ဝဲဒၣ်ပဂံၢ်ပဘါ ဒီးမ့ၢ်စ့ၢ်ကီး ယွၤလၢအမၤလၢပှဲၤပတၢ်မုၢ်လၢ်သ့ၣ်တဖၣ် ဒီးမၤပူၤဖျဲးပတၢ်ကိၢ်တၢ်ဂီၤသ့ၣ်တဖၣ်လၢမုၢ်ဆါတနံၤစ့ၢ်ကီးန့ၣ်လီၤ. လံာ်ထါစံးထီၣ်ပတြၢၤ 119 အဆၢဖိ 105 စံးဝဲဒၣ်အသိးန့ၣ်လီၤ. နကလုၢ်ကထါန့ၣ် မ့ၢ်မ့ၣ်အူဒၢတဖျၢၣ်လၢယခီၣ်အဂီၢ်, ဒီးတၢ်ကပီၤတဖျၢၣ်လၢယကျဲအဂီၢ်စ့ၢ်ကီးန့ၣ်လီၤ. ဒီးတၢ်နီၤဖးခံဘီတဘီန့ၣ် လၢတၢ်ကွၢ်ဆၢၣ်မဲာ်အပူၤဒၣ်လဲာ် ဟ့ၣ်ဂံၢ်ဟ့ၣ်ဘါသကိးလိာ်သး, လၢတၢ်ကွၢ်ဆၢၣ်မဲာ်အပူၤဒၣ်လဲာ် ဟ့ၣ်ဂံၢ်ဟ့ၣ်ဘါသကိးလိာ်သး, ကစၢ်ယွၤအုၣ်က့ၤခီၣ်က့ၤအပှၤဂီၢ်မုၢ်သ့ၣ်တဖၣ်လၢ ပှၤအဲၤကူပတူးဖိဖၤရိၤအသုးမုၢ်သံၣ်ဘိတဖၣ်အစုပူၤန့ၣ်လီၤ. ဒီးအဝဲသ့ၣ်ကထံၣ်ဘၣ်ဝဲ ပထံၣ်ဒီးပသ့ၣ်ညါဘၣ်ဝဲဒၣ်စ့ၢ်ကီးန့ၣ်လီၤ. ကစၢ်ယွၤ ဆှၢခီဖျိက့ၤဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်, ဒီးမၤပူၤမၤဖျဲးဝဲဒၣ်အဝဲသ့ၣ်တဖၣ်စ့ၢ်ကီးန့ၣ်လီၤ. ဒီးဒ်စီၤမိၤၡ့စံးဘၣ်ပှၤဂီၢ်မုၢ်အသိး ပျံၤတၢ်တဂ့ၤ, အိၣ်ဂၢၢ်ဆိးကျၢၤ, ဒီးထံၣ်ဘၣ်ယွၤအတၢ်အုၣ်က့ၤခီၣ်က့ၤလၢအမၤန့ၢ်သုလၢမုၢ်ဆါတနံၤတက့ၢ်န့ၣ် ပထံၣ်ဘၣ်လၢအဝဲသ့ၣ်တဖၣ် လၢမုၢ်ဆါ လၢအဝဲသ့ၣ်တဖၣ်ပူၤဖျဲးဝဲဒီး တၢ်ကီတၢ်ခဲအသိးန့ၣ် ပဝဲသ့ၣ်တဖၣ်စ့ၢ်ကီးနာ်က့န့ၣ် ကစၢ်ယွၤဆှၢခီဖျိပှၤ လၢ 2025 နံၣ်အပူၤ ပလဲၤခီဖျိအီၤ ဂ့ၤဂ့ၤဘၣ်ဘၣ် ဒီးဆှၢခီဖျိပှၤ တုၤလၢ 2026 နံၣ်အပူၤ တုၤလီၤလၢလါ သၢလါတလါထီၣ်လံ ပသ့ၣ်ညါလၢကစၢ်ယွၤဆှၢပှၤ ပမ့ၢ်ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ တၢ်ကိၢ်တၢ်ဂီၤ ဟဲဘၣ်ပှၤဒ်လဲၣ်ဘၣ်ဆၣ်သနာ်က့န့ၣ် ပသ့ၣ်ညါလၢကစၢ်ယွၤဒ် လံာ်စီဆှံအပူၤဆှၢတ့ၢ်ပှၤအံၣ်စရ့လးဖိအသိးန့ၣ် ကစၢ်ယွၤစ့ၢ်ကီး ဆှၢပှၤလၢမုၢ်ဆါတနံၤအံၤ ဒီးပလဲၤခီဖျိအီၤသ့မ့ၢ်ဒၣ်လၢယွၤအဂံၢ်အဘါအဃိသတးစ့ၢ်ကီးန့ၣ်လီၤ. ထါစံးထီၣ်ပတြၢၤ 119 အဆၢဖိ 126 စံးဘၣ်ပှၤ အမုၢ်အလါဘၣ်လံ, ယွၤကမၤတၢ်လီၤ. လၢတၢ်လၢပတူၢ်တန့ၢ်ပခီၣ်တကဲ, ပကတုၤဆူတၢ်ဟးဂူာ်ဟးဂီၤအပူၤန့ၣ် ယွၤတဟ့ၣ်အခွဲးဘၣ်, ယွၤတဒုးတူၢ်ပှၤဘၣ်, ယွၤတဒုးတူၢ်ပှၤဆူတၢ်ဟးဂီၤပူၤနီတဂၤဘၣ်န့ၣ်လီၤ. မုၢ်ဆါတနံၤအံၤ ပထံၣ်ဘၣ်လၢပအိၣ်ဒီးပခိၣ်ပနၢ် ပသရၣ်သမါသ့ၣ်တဖၣ်သိၣ်လိနဲၣ်လိပှၤလၢ ကစၢ်ယွၤအကလုၢ်ကထါ, ဒီးဟ့ၣ်ဂံၢ်ဟ့ၣ်ဘါပှၤ, ဟ့ၣ်ဆူၣ်ထီၣ်ပသးအဂံၢ်ဘါ, လၢပသးအသုတဟးဂီၤကွံာ်လၢမုၢ်ဆါတနံၤအံၤ လၢပတၢ်ဘၣ်ကွၢ်ဆၢၣ်မဲာ်တၢ်လဲၤခီဖျိသ့ၣ်တဖၣ်အပူၤတဂ့ၤအဂီၢ်န့ၣ် ပခိၣ်ပနၢ်သ့ၣ်တဖၣ်ဟ့ၣ်ဂံၢ်ဘါပှၤအိၣ်အါမးစ့ၢ်ကီးန့ၣ်လီၤ. ဒ်လံာ်ဝံယံးရမံယၤအဆၢဒိၣ် 33 အဆၢဖိ 3 စံးထီၣ် စံးဝဲအသိးန့ၣ်, ကိးထီၣ်ယၤတက့ၢ်, ဒီးယကစံးဆၢနၤ, ဒီးယကဒုးနဲၣ်နၤလၢတၢ်အဒိၣ်အထီ, ဒီးတၢ်လီၤလးတဖၣ်လၢနတသ့ၣ်ညါဘၣ်လီၤ. ဒီးသၢဘီတဘီန့ၣ် အစံးဘၣ်ပှၤလၢ လၢတၢ်နၢ်ပၢၢ်သကိးလိာ်သးဒီးတၢ်ပာ်သးတဖျၢၣ်ဃီအပူၤ, လၢတၢ်နၢ်ပၢၢ်သကိးလိာ်သးဒီးတၢ်ပာ်သးတဖျၢၣ်ဃီအပူၤ, လံာ်ထါစံးထီၣ်ပတြၢၤ 133 အဆၢဖိ 1 စံးဝဲဒၣ်, ဒီပုၢ်ဝဲၢ်အိၣ်ဝဲဆိးဝဲလၢအသးတဖျၢၣ်ဃီအံၤဂ့ၤဆံးဒိၣ်လဲၣ်, ဒီးမုာ်ဆံးဒိၣ်လဲၣ်ဆံးဒိၣ်လဲၣ်န့ၣ် ကွၢ်ကွၢ်တက့ၢ်. ပသ့ၣ်ညါဘၣ်လၢဟံၣ်ဖိဃီဖိတၢ်ဘၣ်ထွဲလိာ်သးအကါဒိၣ်ကတၢၢ်န့ၣ် မ့ၢ်ဝဲဒၣ်တၢ်နၢ်ပၢၢ်လိာ်သးသ့ၣ်တဖၣ်စ့ၢ်ကီးန့ၣ်လီၤ. တၢ်နၢ်ပၢၢ်လိာ်သးမ့ၢ်အိၣ် ဒီးတၢ်မၤသကိးတၢ်ကပိာ်ထွဲထီၣ်ဝဲဒၣ်အခံ, ဒီးလၢတၢ်သးတဖျၢၣ်ဃီအပူၤစ့ၢ်ကီးန့ၣ်လီၤ. အဲၤကူပတူးအစီၤပၤဖၤရိၤဟ့ၣ်လီၤဝဲဒၣ်အကလုၢ်လၢ ကယဲၢ်ပှၤအံၣ်စရ့လးပိာ်ခွါ ဖဲန့ၣ်ပထံၣ်ဘၣ်လၢ ဖဲန့ၣ်အဆၢကတီၢ် စီၤပၤဟ့ရိာ်အဲၣ်ဒိးမၤသံဝဲဒၣ် ပ ဖိသၣ်သ့ၣ်တဖၣ်ခံန့ၣ်ဆူအဖီလာ်ဖဲန့ၣ် ပကထံၣ်ဘၣ်ဟံၣ်ဖိဃီဖိတဒူၣ်လၢအမ့ၢ်ဝဲဒၣ် ဖိသၣ်မိၤၡ့အမိၢ်ဒီးဟံၣ်ဖိဃီဖိသ့ၣ်တဖၣ် ဖဲန့ၣ်အဝဲသ့ၣ်တဖၣ် မိၢ်ဒီးပၢ်ဒီးဖိသ့ၣ်တဖၣ်အိၣ်ဒီးတၢ်သးတဖျၢၣ်ဃီ တၢ်မၤသကိးတၢ်ဒီး မ့ၢ်ဝဲဒၣ်တၢ်ပာ်ခူသူၣ်ဖိတဂၤလၢအသးသမူကပူၤဖျဲးအဂီၢ်စ့ၢ်ကီး ပထံၣ်ဘၣ်န့ၣ်လီၤ. ဒီးပနၢ်ဟူဘၣ်အဝဲသ့ၣ်တဖၣ်အိၣ်ဒီးတၢ်သးတဖျၢၣ်ဃီ တၢ်မၤသကိးတၢ်အဃိသတးန့ၣ် ဖိတဂၤအံၤ ဖိသၣ်မိၤၡ့အသးသမူအံၤ အဝဲပူၤဖျဲးကွံာ်ဝဲဒၣ်လၢတၢ်မၤသံအပူၤစ့ၢ်ကီးန့ၣ်လီၤ. မုၢ်မဆါတနံၤအံၤစ့ၢ်ကီးလၢတၢ်မၤအသးသ့ၣ်တဖၣ်အဖီခိၣ်န့ၣ် ဟံၣ်ဖိဃီဖိသ့ၣ်တဖၣ်အိၣ်ဒီးတၢ်ကိၢ်တၢ်ဂီၤ တၢ်ဘၣ်ယိၣ်ဘၣ်ဘီသ့ၣ်တဖၣ်လၢဖိလံၤသ့ၣ်တဖၣ် တကးဘၣ်အဒိၣ်အါလၢဖိလံၤ သူၣ်ဘီၣ်သးစၢ်သ့ၣ်တဖၣ်အဂီၢ် မိၢ်ပၢ်သ့ၣ်တဖၣ်အိၣ်ဒီးတၢ်ကီတၢ်ခဲ တၢ်ဘၣ်ကွၢ်ဆၢၣ်မဲာ် တၢ်ဘၣ်ယိၣ်သ့ၣ်တဖၣ်စ့ၢ်ကီးန့ၣ်လီၤ. အဝဲသ့ၣ်တဖၣ်အိၣ်ဒီး တၢ်တၢၣ်ပီၣ်တဲာ်ပီလိာ်သး အိၣ်ဒီးတၢ် မၤသကိးတၢ်လၢကဆှၢဖိလံၤသ့ၣ်တဖၣ်လၢကပူၤဖျဲး လၢမုၢ်မဆါအံၤတၢ်ကီတၢ်ခဲသ့ၣ်တဖၣ်အဂီၢ် ဒီးပထံၣ်ဘၣ်လၢဆှၢဖိဆှၢလံၤသ့ၣ်တဖၣ်လၢထံဂုၤကီၢ်ဂၤ လၢကဖံးလိမၤလိသးသ့ၣ်တဖၣ်န့ၣ်လီၤ. ပထံၣ်ဘၣ်လၢမိၢ်ပၢ်သ့ၣ်တဖၣ်အိၣ်ဒီးတၢ်ကီတၢ်ခဲ အိၣ်ဒီးတၢ်တၢၣ်ပီၣ်တၢ်နၢ်ပၢၢ်သကိးလိာ်သးန့ၣ် ဖိသ့ၣ်တဖၣ်အိၣ်ဒီးတၢ်ဒိၣ်ထီၣ်ထီထီၣ် မၤလိန့ၢ်ဘၣ်တၢ်ဒီး ပထံၣ်သ့ၣ်ညါဘၣ်လၢအဝဲသ့ၣ်တဖၣ်ဟံၣ်ဖိဃီဖိ ဟံၣ်ဖိဃီဖိသ့ၣ်တဖၣ်အံၤ အိၣ်ဒီးတၢ်နၢ်ပၢၢ်ဒီးတၢ်မၤသကိးတၢ်အဃိသတးန့ၣ် တၢ်ကဲဘျုးကဲဖှိၣ် ဒီးတၢ်ဂ့ၤဝဲဒၣ်လၢအဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဒ်န့ၣ်အသိးတၢ်အိၣ်ဖှိၣ်တဖၣ်စ့ၢ်ကီး ဒီးပကီၢ်သ့ၣ်တဖၣ်စ့ၢ်ကီး ဒီးပခိၣ်ဟ့ၡၢၣ် ဒီးပကီၢ်ပယီၤခိၣ်ဟ့ၡၢၣ်မ့ၢ်ဂ့ၤ အဝဲသ့ၣ်တဖၣ်စ့ၢ်ကီးအိၣ်ဒီးတၢ်သးတဖျၢၣ်ဃီ လၢတၢ်ဒူၣ်တၢ်အီၣ်သ့ၣ်တဖၣ်မ့ၢ်ဂ့ၤ ပထံၣ်ဘၣ်ဒီးအိၣ်ဒီးတၢ်မၤလိယွၤအကလုၢ်ကထါသ့ၣ်တဖၣ်မ့ၢ်ဂ့ၤ ဒီးအလီၢ်အိၣ်ဝဲဒၣ်လၢအဝဲသ့ၣ်တဖၣ်စ့ၢ်ကီး ပာ်ဖှိၣ်သကိးလိာ်သးလၢတၢ်ထုကဖၣ်တထံၣ်ဃီ တုၤဒၣ်လဲာ်လၢမုၢ်မဆါတနံၤအံၤ ပထံၣ်ဘၣ်လၢခိၣ်နၢ်သ့ၣ်တဖၣ် သရၣ်သမါသ့ၣ်တဖၣ်အိၣ်ဒီးတၢ်ရဲၣ်တၢ်ကျဲၤဒ်န့ၣ်တဖၣ်အသိးန့ၣ် ပလဲၤခီဖျိဘၣ်ဒီးပအိၣ်ဘၣ်လၢတၢ်နၢ်ပၢၢ်သကိးလိာ်သး တၢ်သးတဖျၢၣ်ဃီအပူၤ ပဆၢထၢၣ်ပမူဘၣ်တုၤလၢမုၢ်မဆါတနံၤသ့ဝဲဒၣ်စ့ၢ်ကီးန့ၣ်လီၤ. ဒ်လံာ်စီဆှံတဆၢစံးဝဲပှၤ 1 သ့းစၤလနံအဆၢဒိၣ် 5 အဆၢဖိ 17, 18, ဘါထုကဖၣ်တၢ်တထံၣ်ဃီတက့ၢ်. လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤတၢ်အဘျုးအဖှိၣ်တက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်တၢ်ဘၣ်ယွၤအသးလၢယ့ၣ်ၡူးခရံာ်အပူၤလၢသုဂီၢ်န့ၣ်လီၤ. ဒ်ပစံးလၢထါအသိး, ပတၢ်ဂ့ၢ်လၢအစံးဘၣ်ပှၤ စံးဘၣ်ပှၤလၢ လဲၤတၢ်ဒီးယွၤလၢတၢ်နာ်အဂၢၢ်အကျၢၤအပူၤန့ၣ် ပဝဲဖိသ့ၣ်တဖၣ် ဖိလံၤပျဲၢ်ဘီၣ်သ့ၣ်တဖၣ် ပကအိၣ်ဂၢၢ်ကျၢၤလၢပတၢ်စူၢ်တၢ်နာ်အပူၤ, ဒီးပကလဲၤတၢ် ဒီးပကမ့ၢ်ပှၤသ့ၣ်တဖၣ်လၢအိၣ်မူဒံးတၢ်ဘၣ်ကစၢ်ယွၤအသး, ဒီးဒိၣ်ထီၣ်ယိာ်ထီၣ်အါထီၣ်ဒီးဂၢၢ်ကျၢၤထီၣ်စ့ၢ်ကီးလၢယွၤအဖီခိၣ်လၢယွၤအပူၤ, ဒီးပကမ့ၢ်စ့ၢ်ကီး ပှၤသ့ၣ်တဖၣ်လၢ အိၣ်ဒီးတၢ်တိစၢၤမၤစၢၤသကိးလိာ်သး, ဒ်န့ၣ်အသိး ပကအိၣ်ဒီးတၢ်နၢ်ပၢၢ်သကိးလိာ်သး, ဒီးမ့ၢ်စ့ၢ်ကီးကဒိၣ်ကတၢၢ် ပကမ့ၢ်ပှၤသ့ၣ်တဖၣ်လၢ လဲၤသကိးတၢ်လၢကစၢ်ယွၤအပူၤ, အိၣ်ဒီးတၢ်ပာ်ဒိၣ်ကစၢ်ယွၤ ဒီးအိၣ်ဒီးတၢ်နာ်ဂၢၢ်ကျၢၤကစၢ်ယွၤ လၢပသးသမူအတၢ်လဲၤခါဆူမဲာ်ညါအပူၤစ့ၢ်ကီးန့ၣ်တက့ၢ်. လံာ်ဝံယၡါယၤအဆၢဒိၣ် 37 အဆၢဖိ 20 စံးဝဲဒၣ်, ဒီးခဲကနံၣ်အံၤ ယွၤပကစၢ်ဧၢ, အုၣ်က့ၤခီၣ်က့ၤပှၤလၢအစုပူၤတက့ၢ်. ဒီးဟီၣ်ခိၣ်အဘီအမုၢ်ခဲလၢာ်ကသ့ၣ်ညါလၢနမ့ၢ်ယွၤထဲနၤတဂၤဧိၤန့ၣ်လီၤ. မ်ကစၢ်ယွၤကဆိၣ်ဂ့ၤကလုၢ်ကထါဒီးဆိၣ်ဂ့ၤပှၤယွၤပှၤမုၣ်ကိးဂၤဒဲးစ့ၢ်ကီးန့ၣ်တက့ၢ်.